ကဲ ဂီၤနံၤဟါနၤလၢအဂ့ၤ သမူသကိးသ့ၣ်နီၤ, အဝဲ တတဲလီၤတၢ်အိၣ်တခီခံခီလံ, တဟါညါဒ်အဲၣ်ဒိးတဲလီၤတၢ်တခါ အဝဲပှၤကွဲးလၢပယီၤကျိာ်အိၣ်ဃာ်လံနီၤ, အဝဲအိၣ်ဃာ်လံန့ၣ် အိၣ်ဝဲဒၣ်လၢ ခေတ်သစ် media ဖိလီၤနီၤ, တၢ်ဂ့ၢ်တၢ်ကျိၤန့ၣ် ယဟံးန့ၢ်ဝဲဒၣ်လၢ ခေတ်သစ် media ဖိ ခဲလၢာ်လီၤမ့ၢ်နီၤ, အဃိသတးန့ၣ် ပှၤလၢအဝဲန့ၣ် တနၢ်ပၢၢ်ပယီၤကျိာ်သ့ၣ်တဖၣ် မိၢ်ပၢ်ပုၢ်ဝဲၢ် ဒီပုၢ်ဝဲၢ်လၢတနၢ်ပၢၢ်ဝဲဒၣ်ပယီၤကျိာ်သ့ၣ်တဖၣ်ဒီး ယကတဲန့ၢ်အီၤနီၤနီၤ, အဝဲန့ၣ်န့ၣ် တၢ်ဂ့ၢ်တၢတခါ အဝဲယဟံးန့ၢ်လၢ ခေတ်သစ် media ပူၤန့ၣ် ကွဲးဒၣ်ဒ်လဲၣ်န့ၣ် breaking news နီၤ တနံၤညါလီၤနီၤ, အဝဲလါထီၣ်ဝဲဒၣ် တနံၤညါလါထီၣ်သၢသီမ့ၢ်နီၤ, လါထီၣ်သၢသီန့ၣ် အဝဲ NUG ထုးထီၣ်ဝဲဒၣ်လံာ်လၢအဝဲန့ၣ် အဝဲပယီၤအသုးန့ၣ် သံဝဲဒၣ်ပှၤဂၤ20, ဒီးအဝဲန့ၣ်န့ၣ် ပကတဲလဲၣ် အဝဲကဘီယူၤလီၤတံၢ်ဝဲဒၣ်တဘ့ၣ်အတၢ်ဂ့ၢ်န့ၣ်လီၤ. ဒီးဆူမဲာ်ညါတခါန့ၣ် အဝဲ လၢကရံၣ်နံၣ်အကီၢ်ပူၤန့ၣ် ထုးထီၣ်ဝဲဒၣ်တၢ်ဒုးလၢတလါတီၢ်ပူၤမ့ၢ်နီၤ, လၢ January တလါတီၢ်ပူၤန့ၣ် အဝဲတၢ်ဒုးန့ၣ်ကဲထီၣ်ဝဲဒၣ်30ဘျီ, ပယီၤန့ၣ်သံဝဲဒၣ်20ဘျဲၣ်, ဒီးမ့မ့ၢ်လၢ အဝဲ ပှၤလၢအဲၣ်ကလုာ်သးစၢ်သ့ၣ်တဖၣ်န့ၣ် သံဝဲဒၣ်ယဲၢ်ဂၤန့ၣ်လီၤ. ဒီးဆူမဲာ်ညါတခါန့ၣ် မ့ၢ်ဝဲဒၣ်တၢ်ကစီၣ်တခါန့ၣ် ပှၤကွဲးလီၤဖးရညါ, နာ်က့န့ၣ် ယဟံးန့ၢ်ဝဲဒၣ်လၢလီၤဆီဒၣ်လၢ အဝဲကရံၣ်နံၣ်ကီၢ်, အဝဲန့ၣ် ယတဲဖိဒီးပှၤတဲပျဲယၤမ့ၢ်နီၤ, အဝဲန့ၣ်န့ၣ် တၢ်ဂ့ၢ်တၢတခါဒီး ယအဲၣ်ဒိးတဲဟီန့ၣ်, အဝဲကရံၣ်နံၣ်ကီၢ်န့ၣ် ဘၣ်ဃးလၢအဝဲန့ၣ်န့ၣ် ခဲအံၤန့ၣ် အဝဲပယီၤန့ၣ် ဒ်သိးအီၤလ့ဒွ့မ့ၢ်နီၤ, လၢတဲမူလၢအိၣ်ဝဲဒၣ်ဖဲ တီကၠံတဂၤန့ၣ် မံၤလၢအီၤလ့ဒွ့, ဒီးအဝဲထုးထီၣ်ဒၣ်တၢ်ကလုၢ် လၢအဝဲန့ၣ်န့ၣ် ကမၤဝဲဒၣ် martial law ဂ့ၢ်ကီတၢ်ကလုၢ်န့ၣ်လီၤ. တၢ်တၢတခါန့ၣ်မ့ၢ်ဝဲဒၣ်တၢ်မနုၤလဲၣ်န့ၣ်, အဝဲန့ၣ်န့ၣ် တနံၤညါအံၤ အဝဲ NUG ထုးထီၣ်ဝဲဒၣ် လံာ်မ့ၢ်နီၤ, အဝဲန့ၣ်အိၣ်ဝဲဒၣ် page ဒုးတိၢ်တဘၣ်ဘၣ်ဒီဒိၣ်မ့ၢ်နီၤ, အဝဲကွဲးဒၣ်လၢ NUG ကွဲးထုးထီၣ်ဝဲဒၣ်လၢ PDF န့ၣ် ခးလီၤတံၢ်ဝဲဒၣ် ပယီၤအကဘီယူၤတဘ့ၣ်, ဒီးမ့မ့ၢ်ပယီၤအသုးဃီန့ၣ် သံဝဲဒၣ်ပှၤ20ဘျဲၣ်, 20, မ့မ့ၢ်လၢ PDF ဃီန့ၣ် သံဝဲဒၣ် ခံဂၤန့ၣ် တၢ်ကွဲးလီၤလၢ တနံၤညါအံၤလီၤ. တဲဝဲဒၣ်ဖဲလါ February 3သီ မုၢ်ဃ့ၢ်လီၤ 3နၣ်ရံၣ် 40မံးနံးအဆၢကတီၢ်န့ၣ်ဒီး တၢ်ဒုးကဲထီၣ်ဝဲဒၣ်လၢ ဖၠူၣ်စီထံ ဒၣ်ဝဲန့ၣ် PDF ဘၣ်ဆၣ်နီၤ, ဒီးတၢ်ခးမၤဝဲဒၣ်လၢ ဖၠူၣ်စီထံန့ၣ် ကသံဝဲဒၣ်အဂၤ20, ဒီးအဝဲန့ၣ်န့ၣ် လၢ PDF ဃီန့ၣ် သံဝဲဒၣ်ပှၤ အဝဲန့ၣ်န့ၣ် ခံဂၤန့ၣ် တၢ်သ့ၣ်ညါဘၣ်န့ၣ်လီၤ. ဒီးအဝဲန့ၣ်န့ၣ် ဖဲန့ၣ်အဆၢကတီၢ်န့ၣ် အဝဲပကတဲ ကဘီယူၤသ့ၣ်တဖၣ်လၢဟဲခးပှၤကညီန့ၣ် မ့ၢ်သံအါဝဲန့ၣ်န့ၣ် အဝဲပယီၤသုးသ့ၣ်တဖၣ်မ့ၢ်သံအါန့ၣ် ကဘီယူၤဟဲခးယၤ, ကဘီယူၤဟဲခးဝဲဒၣ်တၢ် အဝဲန့ၣ်ပကတဲလဲၣ် တပ်မတော်နီၤ PDF အကိးဝဲဒၣ်လၢတၢ်မနုၤလဲၣ် တၢ်လီၢ်တၢ်ကျဲသ့ၣ်တဖၣ်မ့ၢ်နီၤ, HPDF ဒီးအဝဲန့ၣ် တၢခံအသုးရ့ၣ်နီၣ်ဂံၢ်မ့ၢ်နီၤ, ဒီးမူကၠိ အဝဲန့ၣ်သ့ၣ်တဖၣ်န့ၣ် ခးလိာ်အသး, ဒီးတၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ် အဝဲန့ၣ်န့ၣ် တၢ်ဒုးတၢ်ယၤကဲထီၣ်ဝဲဒၣ် ဆူၣ်ဆူၣ်မ့ၢ်နီၤ, လၢတၢ်န့ၣ်အဃိသတးန့ၣ်န့ၣ် လၢတၢ်ဂ့ၢ်ကဲထီၣ်အသးဒ်အံၤအဃိသတးန့ၣ်န့ၣ် အဝဲတဲဒၣ်လၢဖဲကဘီယူၤဟဲ အဝဲန့ၣ်စးထီၣ်လၢလါ ခီပညီလါထီၣ်တသီမ့ၢ်နီၤ, လါထီၣ်တသီန့ၣ် တၢ်ဒုးသ့ၣ်တဖၣ်ကဲထီၣ်ဝဲဒၣ် ဆူၣ်ဆူၣ်ကလဲာ်, ဒီးအဝဲန့ၣ်တၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ် အဝဲန့ၣ်န့ၣ် ပတဲဒၣ်လၢ ဖၠူၣ်စီထံအဖှဲး ပှၤလၢအမၤသကိးတၢ်ပယီၤသ့ၣ်တဖၣ်န့ၣ် သံဝဲဒၣ်ပှၤဂၤ20အဘျဲၣ်, ဒီး PDF န့ၣ် သံဝဲဒၣ်ခံဂၤန့ၣ် တၢ်ကွဲးလီၤလၢတနံၤညါအံၤ ဖဲအပူၤကွံာ်န့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်ကစီၣ်တခါ လၢတၢ်ကွဲးလီၤလၢ တနံၤညါအံၤ ပှၤခးလီၤတံၢ်ကဘီယူၤ PDF ခးလီၤတံၢ်ကဘီယူၤလၢအဆူၣ်ကတၢၢ်လၢအတၢ်ဘျီဃီလၢနီၤ, အဝဲန့ၣ်တခါ ဒီးဆူမဲာ်ညါတခါန့ၣ် ကွဲးဝဲဒၣ်ဒ်လဲၣ်န့ၣ်, အဝဲဆူမဲာ်ညါတၢ်တခါန့ၣ်ဒ်လဲၣ်န့ၣ်, အဝဲန့ၣ်န့ၣ် ကရံၣ်နံၣ်ကီၢ် အဝဲန့ၣ်န့ၣ် ဒီလါမ့ၢ်နီၤ, ပကတဲလၢ January ဒီလါန့ၣ် တၢ်ဒုးန့ၣ်ကဲထီၣ်ဒၣ်36ဘျီ, ဒီးအဝဲန့ၣ် ပယီၤန့ၣ်သံဝဲ22ဂၤဒီး PDF န့ၣ်သံဝဲဒၣ် ယဲၢ်ဂၤန့ၣ်လီၤ. အဃိသတးန့ၣ် တၢ်ဒုးတၢ်ယၤကဲထီၣ်ဒံးအဃိသတးန့ၣ်န့ၣ် ပကတဲလၢ တၢ်ဒုးတၢ်ယၤသ့ၣ်တဖၣ်န့ၣ် ဆူၣ်ထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. အဃိသတးန့ၣ်န့ၣ် လၢတၢ်ဒုးတၢ်ယၤဆူၣ်ထီၣ်ဒ်အဃိသတးန့ၣ်န့ၣ် အဝဲကဘီယူၤစ့ၢ်ကီးန့ၣ် ဟဲခးတၢ်န့ၣ်အိၣ်, လၢတၢ်ဒုးတၢ်ယၤစ့ၢ်ကီးန့ၣ် အဝဲပကတဲတၢ်ဒုးဖဲန့ၣ် လွဲၢ်ကီၢ်မ့ၢ်ဂ့ၤ, အဝဲန့ၣ်လွဲၢ်ကီၢ်မ့ၢ်ဂ့ၤ, လွဲၢ်ကီၢ်မ့ၢ်ဂ့ၤ, ဒီးဒ်သိးလၢ ဘီလခဲမ့ၢ်ဂ့ၤ, နါဖဲမ့ၢ်ဂ့ၤ, ထံကီၢ်သ့ၣ်တဖၣ်န့ၣ် အဝဲတၢ်ဒုးတၢ်ယၤ ကဲတၢ်လီၢ်တၢ်ကျဲသ့ၣ်တဖၣ်မ့ၢ်နီၤ, တၢ်ဒုးတၢ်ယၤကဲထီၣ်ဝဲဒၣ်, ဒီးအဝဲန့ၣ် ပထံၣ်ဘၣ်လၢအဝဲန့ၣ် တၢ်ဘၣ်ဒိဘၣ်ထံးန့ၣ်အိၣ်ဝဲဒၣ် ဒီးပယီၤသုးန့ၣ်အိၣ်ဝဲဒၣ် သံဝဲဒၣ် ဒီဒိၣ်န့ၣ်မ့ၢ်နီၤ, လၢတလါတီၢ်ဖိန့ၣ် သံဝဲဒၣ်ဒီဒိၣ်န့ၣ်န့ၣ်လီၤ. ဒီးဆူမဲာ်ညါတထံၣ်န့ၣ် အဝဲတနံၤညါအံၤန့ၣ် လၢကရံၣ်နံၣ်ကီၢ်န့ၣ် အဝဲအီၤလ့ဒွ့ထုးထီၣ်လံာ်ဖဲမဟါန့ၣ် ထုးထီၣ်ဒၣ်လၢ martial law ပကတဲလၢ law order martial law န့ၣ် ကွဲးလီၤဝဲဒၣ်ကလဲၣ်န့ၣ်, အဃိသတးန့ၣ် ထုးထီၣ်ဝဲဒၣ်တၢ်ကလုာ်တ့ၢ်တ့ၢ်ဖျုဖျု, နခီပညီန့ၣ် ကက့ၤမၤကဒါဝဲဒၣ် သိးဖၠၣ်လ့ဖၠၣ် focus operation ဆၢကတီၢ်လီၤ. ဘၣ်မနုၤလဲၣ်န့ၣ် က့ၤမၤဝဲဒ်န့ၣ်အဃိသတးန့ၣ်န့ၣ် အဝဲဆံးဒၣ်လၢကမၤလီၤကလဲက့ၤဝဲဒၣ်ပှၤပၢၢ်ဆၢတၢ်ဖိ, ဒီးကမၤလီၤကလဲက့ၤဝဲဒၣ်ပှၤ လါထီဒါအီၤသ့ၣ်တဖၣ် PDF သ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်တခါလၢတၢ်အုၣ်ကီၤဝဲဒၣ်လီၤတံၢ်လီၤဆဲး, အဃိသတးန့ၣ် ထံဖိကီၢ်ဖိလၢအိၣ်ကမျၢၢ်လၢအိၣ်လၢဝ့ၢ်ပူၤသ့ၣ်တဖၣ် ကြၢးပလီၢ်သးလၢတၢ်ဘၣ်ထွဲလိာ်သးဒီးတၢ်ချၢမ့ၢ်ဂ့ၤ တၢ်ပူၤမ့ၢ်ဂ့ၤ လီၤဆီဒၣ်လၢကလုာ်ဒူၣ်ဖိသ့ၣ်တဖၣ်န့ၣ်လီၤ. ဘၣ်မနုၤလဲၣ်န့ၣ် မ့မ့ၢ်လၢပယီၤကဒဲကဒဲဒုးပတတဲဘၣ်, နလီၤဆီဒၣ်လၢပှၤကညီကလုာ်ဒုး အဝဲကလုာ်ဒူၣ်ဖိသ့ၣ်တဖၣ်ဒီး မ့ၢ်ချုးန့ၢ်ဝဲန့ၣ် ကမၤဆါဆါဘျါဘျါလီၤ. အဝဲန့ၣ်မ့ၢ်စ့ၢ်ကီးတၢ်ကစီၣ်လၢတဟါညါအံၤ လၢပအဲၣ်ဒိးဒုးသ့ၣ်ညါသုလၢ ကညီအကျိာ်န့ၣ်လီၤ. မ့ၢ်ဝဲဒၣ်န့ၣ်လီၤ. တၢ်ဘျုးဖးဒိၣ်လီၤ.